မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါနိၣ်ဝ့ဘၢၣ်ထီၣ် 19 သီ 2021, ဒီးပကမၤလိသကိးလံာ်ထါစံးထီၣ်ပတြၢၤ အယူၢ် 19 အဆၢဖိ 1 ပလၢ 14 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နလၢပှဲၤဒီးနစိနကမီၤ, နလၢပှဲၤဒီးနတၢ်ဆိၣ်ဂ့ၤဆိၣ်ဝါ, နဘျုးနဖှိၣ်, နတၢ်အဲၣ်တၢ်ကွံ, နတၢ်ခုကယာ်, နတၢ်စိတၢ်ကမီၤသ့ၣ်တဖၣ်အဃိသတးဒီး ပစံးဘျုးက့ၤနၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ တနံၤဘၣ်တနံၤ, တသီဘၣ်တသီလၢပတၢ်အိၣ်မူအပူၤအဃိသတး တၢ်ဘျုးလီၤ. အကတီၢ်ဒီးနၣ်ရံၣ်စ့ၢ်ကီးန့ၣ် ပအိၣ်ဖျါထီၣ်လၢနမဲာ်ညါလၢပကမၤလိသကိးကစၢ်ကလုၢ်ကထါ ပဝဲတဂၤဘၣ်တဂၤ မ့ၢ်ဟံၣ်ဖိဃီဖိ ဒူၣ်ဖိထၢဖိ ဒူသဝီ တၢ်အိၣ်ဖှိၣ်ဖိ မ့ၢ်ကစၢ်ကွၢ်က့ၤပှၤ, ကစၢ်ဆိၣ်ဂ့ၤက့ၤပှၤ, ခွဲးသိၣ်ခွဲးပျီပသး, မၤကဆှီပသး, ပတၢ်ဆိကမိၣ်ဆိကမး, ပကကြၢးဒီးယွၤအကလုၢ်ကထါ တၢ်မ့ၢ်တၢ်တီလၢအစီဝဲဆှံဝဲဒီး ပကနၢ်ပၢၢ်နၢ်ဘှါ သးဖးသးဆးဒီးဘၣ်ဆိၣ်ဂ့ၤဆိၣ်ဝါကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤ အယူၢ် 19 အဆၢဖိ 1 ပလၢ 14 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, တၢ်တ့သိၣ်သီလၢပှဲၤမး, ထးခိၣ်ယသးဘၣ်နသး, အခီပညီကစၢ်ယွၤအတၢ်ဘၣ်တ့ လၢမူခိၣ်ဟီၣ်ခိၣ်ခဲလၢာ်ခဲဆ့န့ၣ် မ့ၢ်တၢ်လၢအလၢပှဲၤလီၤ. ကစၢ်ယွၤအတၢ်သိၣ်တၢ်သီစ့ၢ်ကီးန့ၣ် မ့ၢ်တၢ်လၢအလၢပှဲၤလီၤ. မ့ၢ်မးတၢ်လၢအလၢပှဲၤလၢပဂီၢ်လီၤ. အဃိသတးဒီး ပထးခိၣ်အတၢ်ကတိၤ ပသးအတၢ်ဆိကမိၣ်ဆိကမးန့ၣ်န့ၣ် မ်ကမ့ၢ်ဒၣ်ဝဲ တၢ်လၢအလၢပှဲၤ ဒီးဘၣ်နသးလၢနမဲာ်ညါအံၤန့ၣ်တက့ၢ်. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 1 အဆၢဖိ 7 ဒီးအဆၢဖိ 14 လီၤ. အဆၢဖိ 1 န့ၣ်စံးဝဲဒၣ် မူခိၣ်လီၣ်ဖျါထီၣ်ယွၤအလၤကပီၤ, ဒီးတၢ်လၢအမၤဝဲလၢအစုန့ၣ် မူကပိာ်လိၤဒုးနဲၣ်ဝဲလီၤ. အဆၢဖိ 7 အံၤန့ၣ်စံးဝဲဒၣ်, ယွၤအတၢ်သိၣ်တၢ်သီလၢပှဲၤဝဲ ဒီးမၤကျၢၤထီၣ်က့ၤပသးလီၤ. ယွၤအတၢ်အုၣ်အသးန့ၣ် မ့ၢ်ဝဲတီဝဲ ဒီးဒုးကုၢ်သ့ပှၤလၢအတမၤလိဘၣ်တၢ်ဘၣ်လီၤ. အဆၢဖိ 14 အံၤန့ၣ်စံးဝဲဒၣ်, မ်ယထးခိၣ်အတၢ်ကတိၤ, ဒီးယသးအတၢ်ဆိကမိၣ်န့ၣ် ဘၣ်နသးတက့ၢ်. ယလၢၢ်ဒီးတၢ်ပှ့ၤက့ၤယၤ ယွၤဧၢ. အဃိသတးဒီးပတၢ်အိၣ်မူ တၢ်ကတိၤလၢညါန့ၣ်န့ၣ် တၢ်လိၣ်အိၣ်ဝဲဒၣ်သၢမံၤလီၤ. တၢ်လိၣ်သၢမံၤန့ၣ်န့ၣ် တၢတမံၤန့ၣ်န့ၣ် ယွၤအစုတၢ်ဘၣ်တ့လီၤ. ပလိၣ်ဘၣ်ယွၤအစုတၢ်ဘၣ်တ့ လၢအလၢဝဲပှဲၤဝဲလီၤ. အခဲအံၤပှၤဟီၣ်ခိၣ်ဖိသ့ၣ်တဖၣ်, ပှၤဟီၣ်ခိၣ်ဖိသ့ၣ်တဖၣ်အတၢ်လဲၤထီၣ်လဲၤထီဒီး air pollution ဝံၤဒီး desert သ့ၣ်တဖၣ်အိၣ်အါထီၣ်, ဝံၤဒီးကလံၤသ့ၣ်တဖၣ်န့ၣ်ကိၢ်ထီၣ်, ဒီးတၢ်ကိၢ်တၢ်စူၤဆၢန့ၣ် တဘၣ်လီၢ်ဘၣ်စး, အဃိသတးန့ၣ်ဒီး ယွၤတၢ်ဘၣ်တ့ လၢအလၢဝဲပှဲၤဝဲ ပလိၣ်ဘၣ်ဝဲ, ဒီးပသုတမၤဟးဂီၤကစၢ်ယွၤအတၢ်ဘၣ်တ့တဂ့ၤဒီး ကစၢ်ယွၤအတၢ်ဘၣ်တ့န့ၣ်န့ၣ် ပကအိၣ်မူသ့ၣ်ညါက့ၤကစၢ်ယွၤ, မၤလၤကပီၤက့ၤကစၢ်ယွၤ, အဝဲမ့ၢ်ပတၢ်လိၣ်တၢတမံၤလီၤ. တၢ်လိၣ်ခံမံၤတမံၤအံၤန့ၣ်မ့ၢ်ဒၣ် ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒ်သိးဒီးကမၤလိာ်ပကျဲ ကမၤလၢပှဲၤက့ၤပကျဲ, ဒီးပကဒိးန့ၢ်ဘၣ်တၢ်ကူၣ်သ့တၢ်သးဆး လၢယွၤအကလုၢ်ကထါတၢ်မ့ၢ်တၢ်တီ, အဝဲန့ၣ်ပလိၣ်ဘၣ်ဝဲလီၤ. တၢ်ဘၣ်တ့လၢဝဲပှဲၤဘၣ်ဆၣ်က့န့ၣ်ဒီး ပတၢ်အိၣ်မူမ့ၢ်တလၢတပှဲၤ, အဃိသတးန့ၣ်ဒီး ယွၤအကလုၢ်ကထါမ့ၢ်တအိၣ်လၢပဂီၢ်န့ၣ်ဒီး ပတၢ်အိၣ်မူန့ၣ်လၢပှဲၤဝဲတသ့ဘၣ်. ဒီးတၢ်သၢမံၤတမံၤန့ၣ်မ့ၢ်ဝဲဒၣ် ပတၢ်အိၣ်မူ, ပကအိၣ်မူလၢတၢ်ဘၣ်ကစၢ်ယွၤအသးလီၤ. မ်ယထးခိၣ်အတၢ်ကတိၤ ဒီးယသးအတၢ်ဆိကမိၣ်န့ၣ် ဘၣ်နသးတက့ၢ်. ယလၢၢ်ဒီးတၢ်ပှ့ၤက့ၤယၤ ယွၤဧၢန့ၣ်လီၤ. အဃိသတးန့ၣ်ဒီး ခဲလၢာ်ခဲဆ့ပကအိၣ်မူလၢပှဲၤထီၣ်ဘး, ပှၤတနီၤနီၤန့ၣ် အိၣ်မူဒၣ်လၢန့ဆၢၣ်, န့ဆၢၣ်တမ့ၢ်တၢ်ဘၣ်တ့, တၢ်ဘၣ်တ့န့ၣ် ကိးက့ၤဝဲလၢန့ဆၢၣ်, ဒီးအိၣ်မူဒၣ်လၢန့ဆၢၣ်အပူၤ, ဒ်န့ဆၢၣ်အပှၤကညီသ့ၣ်တဖၣ်အသိးလီၤ. အခီပညီန့ၣ်န့ၣ် ပာ်ဒိၣ်ဒၣ် အခီပညီတၢ်ဘၣ်တ့သ့ၣ်တဖၣ်, တၢ်ထူးတၢ်တီၤသ့ၣ်တဖၣ်, အခီပညီန့ၣ်န့ၣ် တၢ်လီၢ်တၢ်လၤသ့ၣ်တဖၣ် အဝဲန့ၣ်လီၤ. ဒီးအဘၣ်ဃးဒီးကစၢ်ယွၤ လၢအတ့လီၤတၢ်ဘၣ်တ့အံၤန့ၣ် တသ့ၣ်ညါက့ၤဝဲဘၣ်. ပှၤတနီၤနီၤန့ၣ် အိၣ်မူဝဲဒၣ်လၢယွၤအကလုၢ်ကထါအပူၤ, ဒီးတိၢ်န့ၢ်ဝဲဒီးအကလုၢ်အကထါ, အခီပညီန့ၣ်န့ၣ် တၢ်သိၣ်တၢ်သီယဲန့ၣ်န့ၣ်, တၢ်သိၣ်တၢ်သီတၢ်မၤလိာ်ဒီးကစၢ်ယွၤန့ၣ်ဟါမၢ်က့ၤ, ဒ်ပစံးအသိးန့ၣ် ပှၤဖၤရံၤၡဲယဲန့ၣ်န့ၣ် အိၣ်မူအါတက့ၢ်လၢတၢ်သိၣ်တၢ်သီတၢ်မၤလိာ် do and don'ts ယဲန့ၣ်, အါဒီးကစၢ်ယွၤမ့ၢ်တၢ်အဲၣ်တၢ်ကွံယဲန့ၣ် ဟါမၢ်ဒ်သိးပှၤဘါတၢ်ဂီၤတၢ်ဖီၣ်ဖိယဲန့ၣ် အဝဲန့ၣ် ဘုရား န့ၣ် တရား, အဝဲသ့ၣ်တဖၣ်န့ၣ် လဲၤဆူ တရား န့ၣ်အါ, ဒီး ဘုရား န့ၣ် ပာ်ကဲတၢ်လၢပှၤကညီကဲလီၤ. ယ Muslim ယဲစ့ၢ်မီၢ်န့ၣ်ဒီး Mohammed န့ၣ် ပာ်ကဲဒ်သိး အကစၢ်ယွၤ ဒီးအလီၣ်ဖျါထီၣ်တၢ် မ့ၢ်တၢ်တီလၢအဝဲသ့ၣ်တဖၣ် ပှၤတနီၤန့ၣ်လဲၤဒၣ်ဆူ တရား န့ၣ် အါကဲၣ်ဆိး ဒီးအခီပညီ ဘုရား န့ၣ် ဟါမၢ်က့ၤလၢအဝဲသ့ၣ်အဂီၢ်လီၤ. အဃိသတးန့ၣ်ဒီး ယွၤတၢ်သိၣ်တၢ်သီသ့ၣ်တဖၣ်စ့ၢ်ကီး ကမ့ၢ်တၢ်လၢအလီၣ်ဖျါထီၣ်က့ၤ ကစၢ်ယွၤအတၢ်မ့ၢ်တၢ်တီ ဒီး တမံၤတမံၤအံၤန့ၣ်မ့ၢ်ဒၣ် ပတၢ်အိၣ်မူန့ၣ်န့ၣ် ကဘၣ်ကစၢ်ယွၤအသး, အသုတမ့ၢ်တၢ်လၢပဘၣ်ပသးဒၣ်ပဝဲ, ဒီးဒ်ပတၢ်ဘၣ်အသးဒၣ်ဝဲအသိးန့ၣ် ပကျဲးစၢး ပဖံးပမၤ ပလဲၤပက့ၤ ပစံးပကတိၤ ပကၠီၣ်သရၣ်, သုတမ့ၢ်ပတၢ်ဘၣ်ပသးဒၣ်ဝဲဒ် မ်ကမ့ၢ်ဒၣ်ဝဲ တၢ်ဘၣ်ကစၢ်ယွၤအသးန့ၣ် အဝဲအံၤန့ၣ် လံာ်စီဆှံတတီၤအံၤသိၣ်လိပဝဲဒၣ်သ့ၣ်တဖၣ်န့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် မူခိၣ်မူထံး တၢ်လီၣ်ဖျါ, ယွၤတ့ကစၢ်ဘၣ်သ့ၣ်ညါ, တၢ်လၢမူခိၣ်မူထံးယဲန့ၣ် အဝဲအံၤန့ၣ်မ့ၢ်ကစၢ်ယွၤအစုတၢ်ဘၣ်တ့လီၤ. မ့ၢ်လၢကစၢ်ယွၤတ့လီၤအဃိသတးန့ၣ်ဒီး ပသုတကတၢၢ်ဒၣ်ဖဲလၢတၢ်ဘၣ်တ့တဂ့ၤ, မ့မ့ၢ်တခီန့ၣ်ဒီး ပကဟဲက့ၤဆူ ပကသ့ၣ်ညါက့ၤတၢ်ဘၣ်တ့အကစၢ်အံၤန့ၣ်လီၤ. မူခိၣ်မူထံး အဝဲ စကဝးန့ၣ် universe အဝဲန့ၣ်မ့ၢ်ယွၤအစုတၢ်ဘၣ်တ့လၢအလီၣ်ဖျါထီၣ်, ယွၤမ့ၢ်တၢ်ဘၣ်တ့ကစၢ်, ယွၤမ့ၢ်ကစၢ်လၢအလၢပှဲၤဒီးတၢ်စိတၢ်ကမီၤ တၢ်ကဟုကညီၢ်လီၤလိၢ်လီၤလး, ပသ့ၣ်ညါအီၤတထီၣ်ဘး ပနၢ်ပၢၢ်အီၤတလၢာ်ဘၣ်အံၤန့ၣ်လီၤ. ဒီးဖဲအံၤန့ၣ် အဆၢဖိ 1 ပလၢအဆၢဖိ 6 လီၤ. အဆၢဖိ 1 န့ၣ်စံးဝဲဒၣ် မူခိၣ်လီၣ်ဖျါထီၣ်ယွၤအလၤကပီၤ, ဒီးတၢ်လၢအမၤဝဲလၢအစုန့ၣ် မူကပိာ်လိၤဒုးနဲၣ်ဝဲလီၤ. အခီပညီန့ၣ် မူခိၣ်မူလိၤယဲန့ၣ် အဝဲမ့ၢ်တၢ်လၢအဒုးနဲၣ် ကစၢ်ယွၤအလၤကပီၤဒီးကစၢ်ယွၤအစုအတၢ်မၤလီၤ. ဝဲပစုတထီဘၣ်, ပစုတဆူၣ်ဘၣ်. တၢ်လၢကစၢ်ယွၤမၤဝဲလၢ အတၢ်ဘၣ်တ့အပူၤန့ၣ် ကစၢ်ယွၤန့ၣ်အိၣ်ဒီးအစုဆူၣ်, ကစၢ်ယွၤန့ၣ်ဒီးအိၣ်ဒီးအစုလၢအတ့တၢ်သ့ဃံလၤ, အဝဲန့ၣ် တၢ်လၢအမၤဝဲန့ၣ် မူကပိာ်လိၤဒုးနဲၣ်ဝဲလီၤ. လီၤဘီလီၤမုၢ်လီၤ ကစၢ်ယွၤမၤတၢ်. တနံၤစံးဘၣ်တၢ်လၢတနံၤဒၣ်, ဒီးတနၤဒုးနဲၣ်တၢ်သ့ၣ်ညါလၢတနၤဒၣ်လီၤ. အခီပညီန့ၣ် ကစၢ်ယွၤကတိၤတၢ်လၢနံၤလၢနၤလီၤ. ပှၤဟီၣ်ခိၣ်ဖိန့ၣ်ဒီး မ့ၢ်ကမၤ မၤကမၣ်က့ၤကစၢ်ယွၤဒီး ကစၢ်ယွၤကတိၤက့ၤတၢ် တမျိုးလီၤ. ပှၤဟီၣ်ခိၣ်ဖိန့ၣ် မ့ၢ်လူၤပိာ်ထွဲကစၢ်ယွၤအတၢ်သိၣ်တၢ်သီဒီး အဝဲန့ၣ်န့ၣ် တနၤန့ၣ်တမျိုးလီၤ. အဃိသတးန့ၣ် တနံၤစံးဘၣ်တၢ်လၢတနံၤဒၣ်ဒီးတနၤန့ၣ်လၢတနၤဒၣ်လီၤ. ပှၤဟီၣ်ခိၣ်ဖိအၢထီၣ်သီထီၣ်ဒီးကစၢ်ယွၤစံၣ်ညီၣ်လၢထံလီၤ. ပှၤဟီၣ်ခိၣ်ဖိသ့ၣ်တဖၣ် အိၣ်မူလၢတၢ်ဘၣ်ကစၢ်ယွၤအသးဒီး ကစၢ်ယွၤဒုးစူၤလီၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် အဃိသတးန့ၣ်ဒီး တနံၤလၢတနံၤဒၣ် တနၤလၢတနၤဒၣ် ကစၢ်ယွၤန့ၣ်တလဲလိာ်ဘၣ်. ဘၣ်ဆၣ်က့န့ၣ် မ့ၢ်လၢပှၤကညီဖိသ့ၣ်တဖၣ် လဲလိာ်အသးအံၤန့ၣ်လီၤ. အကလုၢ်တအိၣ်ဘၣ်, အတၢ်ကတိၤတအိၣ်ဘၣ်, အတၢ်သီၣ်ပတနၢ်ဟူဘၣ်. ခီပညီကစၢ်ယွၤမၤတၢ်လၢအစိအကမီၤ ဒီးကဲထီၣ်လိၣ်ထီၣ်တၢ်လီၤ. အဆၢဖိ 4 ယဲန့ၣ်စံး လၢဟီၣ်ခိၣ်ဒီဘ့ၣ်ညါန့ၣ် အနီၣ်ထိၣ်အပျံၤလဲၤထီၣ်ဝဲ, ဒီးအတၢ်ကတိၤန့ၣ်ဆူဟီၣ်ခိၣ်အကတၢၢ်လီၤ. ပာ်လီၤဒဲတဖျၢၣ်လၢ မုၢ်အဂီၢ်လၢအပူၤလီၤ. အခီပညီန့ၣ်န့ၣ် ကစၢ်ယွၤအနီၣ်ထိၣ်အပျံၤန့ၣ် အိၣ်ဒၣ်လၢဒၣ်တၢ်ဘၣ်တ့ခဲလၢာ်ခဲဆ့လီၤ. အခီပညီန့ၣ်န့ၣ် ဆၣ်တဖျၢၣ်ဒီးတဖျၢၣ်ကဘၣ်ယံာ်ထဲလဲၣ်န့ၣ် အဝဲကစၢ်ယွၤထိၣ်ဒံးဃာ် မုၢ်တခီဒီးဟီၣ်ခိၣ်န့ၣ် ကဘၣ်ယံာ်ထဲလဲၣ်အနီၣ်ထိၣ်အပျံၤ, အခီပညီန့ၣ်န့ၣ် North Pole South Pole ယဲန့ၣ် အဝဲအတၢ်ခုၣ် ကဘၣ်အိၣ်ထဲလဲၣ် အတၢ်ကိၢ်ကဘၣ်အိၣ်ထဲလဲၣ်, အခီပညီန့ၣ်န့ၣ် အထံယွၤလီၤ, အခီပညီန့ၣ်န့ၣ် အထံယွၤလီၤ အကလံၤမုၢ်အူတၢ်ယဲန့ၣ် အဝဲကစၢ်ယွၤထိၣ်တံၢ်ဃာ် ဒ်သိးဒီး တၢ်ကမုာ်တၢ်ကလၤ တၢ်ကဃံ တၢ်ကလၤအဂီၢ်န့ၣ် ကစၢ်ယွၤထိၣ်တံၢ်ဃာ်, အခီပညီန့ၣ်န့ၣ် temperature ကစၢ်ယွၤထိၣ်ဒံးဃာ်, ဒ်သိးဒီးပကအိၣ်မုာ် ပကဆိးကပၢၤအဂီၢ်န့ၣ်, ထံလီၤသကၤ, အဝဲစ့ၢ်ကစၢ်ယွၤထိၣ် ကလံၤအညါပူၤန့ၣ် oxygen ကဘၣ်အိၣ်ထဲလဲၣ် nitrogen ကဘၣ်အိၣ်ထဲလဲၣ်န့ၣ် အဝဲန့ၣ်န့ၣ် အဝဲန့ၣ်န့ၣ် ပမ့ၢ်မၤလိဒီး အဝဲန့ၣ်န့ၣ် ဟီၣ်ခိၣ်ဒီဘ့ၣ်ညါန့ၣ် အနီၣ်ထိၣ်အပျံၤလဲၤထီၣ်ဝဲဒီး အတၢ်ကတိၤန့ၣ် ဆူဟီၣ်ခိၣ်အကတၢၢ်လီၤ. တၢ်ခဲလၢာ်န့ၣ် ကစၢ်ယွၤပၢတၢ်လၢဒၣ်အတၢ်ကတိၤလီၤ. ပာ်လီၤဝဲဒၢတဖျၢၣ် လၢမုၢ်အဂီၢ်လၢအပူၤလီၤ. အခီပညီန့ၣ် မုၢ်န့ၣ်န့ၣ် အဝဲအံၤန့ၣ်န့ၣ် အိၣ်ဒီးအဒဲ, ကစၢ်ယွၤဘှီတဂၤန့ၣ် အဒဲဒီး အဝဲပဆိကမိၣ်သးလၢ မုၢ်န့ၣ်အဒဲတအိၣ်, မုၢ်န့ၣ်အဒဲအိၣ်, ကစၢ်ယွၤဒုးဟဲက့ၤနုာ်လီၤအီၤ, ကစၢ်ယွၤဒုးဟဲက့ၤထွးလီၤအီၤ, အဝဲမုၢ်န့ၣ် ပှၤကွဲးထါတဂၤန့ၣ်န့ၣ် အဝဲဆိကမိၣ်တၢ်သ့ယါဒ်လီၤ. မုၢ်န့ၣ်အိၣ်ဒီးအဒဲလီၤ. ဒ်အခီပညီန့ၣ်န့ၣ် ဆၣ်ဖိကီၢ်ဖိယဲန့ၣ် ပကျီၢ်ပပနၢ်ပထိၣ်ပဆီယဲန့ၣ် ပပာ်အီၤလၢ အတဲကူပူၤ, ဒီးလၢဆီအိၣ်တၢ်အလီၢ် အဆၢကတီၢ်ဘၣ်ဒီးဟဲက့ၤလီၤ, အဆၢကတီၢ်ဘၣ်ဒီးထွးလီၤ. အဝဲန့ၣ်န့ၣ် ကစၢ်ယွၤန့ၣ် မုာ်ဒၣ်လဲာ်န့ၣ် တ့လီၤန့ၢ်ဝဲအဒဲလီၤ. အခီပညီန့ၣ် အဝဲန့ၣ် မၤသးဒ်တလါမုၢ်ပိာ်ခွါလၢအဟဲထီၣ်လၢအဒၢးပူၤအသိး, မုၢ်န့ၣ်အိၣ်ဒီးအဒၢး, ဒီးမုၢ်န့ၣ်မ့ၢ်ဟဲထီၣ်တဘျီဃီန့ၣ် အိၣ်ဒီးအကုကညီၢ်, အိၣ်ဒီးအလွဲၢ်, ဒီးအိၣ်ဒီးအခီပညီန့ၣ်န့ၣ် အတၢ်ကဲဘျုးကဲဖှိၣ်သ့ၣ်တဖၣ်နီၤ. အဃိသတး မၤသးဒ်တလါမုၢ်ပိာ်ခွါလၢအဟဲထီၣ်လၢအဒၢးပူၤအသိးန့ၣ် အသူၣ်ဖှံသးညီ ဒ်ပှၤဒူလၢအသးကဃ့ၢ်တၢ်အသိးန့ၣ်လီၤ. ပှၤလၢအကဃ့ၢ်တၢ်တဘျီဃီဒီး အခီပညီန့ၣ် exercise ဝဲဒၣ်အခီၣ်ဒီးအထူၣ်ဒီးအပျၢ်ဒီးတဘျီဃီဒီး jumping ဝဲဒီးမၤတဘျီဃီဒီး ဒ်သိးကဃ့ၢ်တဘျီဃီ ဒ်သိးဒီး ကသ့ၣ်ဃ့ၢ်စါန့ၣ်နီၤ. လၢတၢ်န့ၣ်အဃိ မုၢ်ဆၣ်မီၤန့ၣ် ကဃ့ၢ်ဝဲ တအိၣ်ကတီၢ်ဘၣ် လၢမူခိၣ်န့ၣ် အဝဲ လၢအတၢ်ဃ့ၢ်အကျိၤန့ၣ် အဝဲဃ့ၢ်ဝဲဒၣ်လီၤ. တလါမုၢ်ပိာ်ခွါလၢအဒၢးပူၤအသိး အသူၣ်ဖှံသးညီ ဒ်ပှၤအဒူလၢအသးကဃ့ၢ်သတြီတၢ်အသိးန့ၣ်လီၤ. ဟဲထီၣ်ဝဲလၢမူထံး ဒီးလဲၤတရံး လဲၤ ဒီး အတၢ်လဲၤတရံးမ့ၢ်ဆူမူထံးန့ၣ်လီၤ. အဝဲဒၣ် လဲၤတၢ်လဲၤတၢ်အပြေးလမ်း အဘၣ်ဃ့ၢ်တၢ်အကျိၤညါပူၤန့ၣ်လီၤ. ဒီးလၢအတၢ်ကိၢ်အမဲာ်ညါန့ၣ် တၢ်တဘံၣ်ဘၣ်နီတမံၤဘၣ်. အဃိသတးန့ၣ်ဒီး မုၢ်အမဲာ်ညါန့ၣ်န့ၣ် တၢ်မနုၤမးအိၣ်ခူသူၣ်တသ့ဘၣ်. ဘၣ်တၢ်ထံၣ်အီၤခဲလၢာ်ခဲဆ့လီၤ. အဃိသတးန့ၣ် ကစၢ်ယွၤစ့ၢ်ကီးန့ၣ် ထံၣ်လီၤပှၤ လၢတၢ်လီၢ်ကိးအပူၤဒဲးလီၤ. အဝဲန့ၣ်မူခိၣ်အတၢ်ဘၣ်တ့, တၢ်ဘၣ်တ့န့ၣ် မ့ၢ်တၢ်လၢအလီၣ်ဖျါထီၣ်ကစၢ်ယွၤအစိကမီၤအလၤကပီၤ အခုကညီၤအတၢ်ကူၣ်သ့, ဒီးအဂံၢ်အဘါသ့ၣ်တဖၣ်အဃိသတးန့ၣ်ဒီး ပကဘၣ်သ့ၣ်ညါက့ၤကစၢ်ယွၤခီဖျိ ပထံၣ်ကစၢ်ယွၤအစုတၢ်ဘၣ်တ့အနီၣ်ထိၣ်သ့ၣ်တဖၣ်, ဒီးတၢ်လၢအပာ်လီၤဝဲသ့ၣ်တဖၣ်အံၤန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤန့ၣ်မ့ၢ်ဝဲဒၣ် တၢ်သိၣ်တၢ်သီမၤကဆှီ သးကွံဒိၣ်န့ၢ်ကနဲစီၤ. အဃိသတးန့ၣ်န့ၣ်ဒီး ကစၢ်ယွၤတ့လီၤမုၢ် တၢ်ဘၣ်တ့ဒီးပိာ်မုၣ်လၢအပူၤ, ဒီးကစၢ်ယွၤအတၢ်သိၣ်တၢ်သီသ့ၣ်တဖၣ်စ့ၢ်ကီးန့ၣ် မ့ၢ်တၢ်လၢအကဆှီဝဲ, ဒီးပကဘၣ်သးကွံအီၤဒိၣ်န့ၢ်ဒံးကနဲစီတက့ၢ်န့ၣ်လီၤ. အဆၢဖိ 7 ပတုၤလၢအဆၢဖိ 11 လီၤ. လၢတၢ်ဂ့ၢ်ဝဲအညါပူၤန့ၣ် ပှၤတနီၤနီၤန့ၣ် လဲၤလၢတၢ်သိၣ်တၢ်သီမ့ၢ်တၢ်မနုၤလဲၣ်. ဒီးအဝဲသ့ၣ်တဲဝဲလၢ တၢ်သိၣ်တၢ်သီန့ၣ် မ့ၢ်တၢ်မနုၤမနုၤ, ပှၤတနီၤန့ၣ် လဲၤဝဲဒၣ်လၢတၢ်အစၢ, ခီဖျိလၢတၢ်သိၣ်တၢ်သီ နမ့ၢ်ပိာ်ထွဲအဃိသတးန့ၣ်ဒီး နကဒိးန့ၢ်ဘၣ် တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ တၢ်အစၢလၢအကမၤဂ့ၤနၤဒ်လဲၣ်ဒ်လဲၣ်. အဃိသတးန့ၣ်ဒီး ပကကွၢ်က့ၤဒၣ်တၢ်ခံမံၤလိၤလိၤလီၤ. တၢ်သိၣ်တၢ်သီ အခီပညီကစၢ်ယွၤအတၢ်သိၣ်တၢ်သီမ့ၢ်တၢ်ဒ်လဲၣ်, ဒီးအဘျုးအဖှိၣ်အိၣ်ဝဲဒ်လဲၣ်, အဝဲန့ၣ်ပကကွၢ်ခံမံၤလိၤလိၤ. တၢတမံၤအံၤန့ၣ် တၢ်သိၣ်တၢ်သီ, ယွၤအတၢ်သိၣ်တၢ်သီန့ၣ် လၢဝဲပှဲၤဒီးမၤကျၢၤထီၣ်က့ၤပသးလီၤ. ယွၤအတၢ်သိၣ်တၢ်သီစ့ၢ်န့ၣ် God instruction, direction, teaching, အဝဲန့ၣ်မ့ၢ်တၢ်သိၣ်တၢ်သီသ့ၣ်တဖၣ်လီၤ. လၢပှဲၤဝဲ ဒီး restore မၤပှဲၤထီၣ်က့ၤ တၢ်လၢပသးညါပူၤအတၢ်လိၣ်သ့ၣ်တဖၣ်အံၤန့ၣ်လီၤ. နသးညါပူၤလိၣ်တၢ်မနုၤလဲၣ်. အဝဲအံၤန့ၣ်န့ၣ် မၤပှဲၤထီၣ်က့ၤ နသးလၢယွၤအကလုၢ်ကထါ ယွၤအတၢ်သိၣ်တၢ်သီအံၤန့ၣ်တက့ၢ်. တၢ်ခံမံၤတမံၤန့ၣ် ယွၤအတၢ်အုၣ်အသးလီၤ. Testimony of the Lord အဝဲအံၤန့ၣ် တၢ်လၢကစၢ်ယွၤအုၣ်အသး လၢအကလုၢ်ကထါတၢ်မ့ၢ်တၢ်စ့ၢ်န့ၣ် မ့ၢ်ဝဲတီဝဲ ဒီး sure ဒီး ဒုးကူၣ်သ့ပှၤလၢအတမၤလိဘၣ်တၢ်သ့ၣ်တဖၣ်လီၤ. နမ့မ့ၢ်ပှၤလၢအတမၤလိဘၣ်ဒီး နမ့ၢ်အဲၣ်ဒိးဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့န့ၣ်န့ၣ် အဝဲန့ၣ်နဘၣ်တိၢ်န့ၢ်ယွၤအတၢ်အုၣ်အသးသ့ၣ်တဖၣ်လီၤ. တၢ်သၢမံၤတမံၤန့ၣ် ယွၤအကလုၢ်ကထါ, အဝဲန့ၣ်တဲဒၣ်လၢ statute, အဝဲန့ၣ် detail instruction လီၤ. အဝဲန့ၣ်ကစၢ်ယွၤ အတၢ်အကလုၢ်ကထါယၤလီၤ. ယွၤအတၢ်အုၣ်အသးန့ၣ်မ့ၢ်ဝဲတီဝဲ, ဒီးဒုးကူၣ်သ့ပှၤလၢတမၤလိ, ယွၤအကလုၢ်ကထါန့ၣ်တီဝဲလိၤဝဲဒီး မၤခုထီၣ်က့ၤပသးလီၤ. အဝဲအံၤန့ၣ်န့ၣ် တီဝဲလိၤဝဲ right and rejoicing, နမ့ၢ်အဲၣ်ဒိး နသးခုထီၣ်န့ၣ် ဖးလံာ်စီဆှံစ့ၢ်, တိၢ်န့ၢ်လံာ်စီဆှံ, လံာ်စီဆှံတၢ်မ့ၢ်တၢ်တီယဲန့ၣ် ဆိကမိၣ်က့ၤ, အဝဲအံၤန့ၣ်န့ၣ်မ့ၢ်ဖဲအဆၢဖိ 7 လီၤ. ဒီးယွၤအကလုၢ်ကထါန့ၣ် အဆၢဖိ 8 န့ၣ်ဒီး မၤခုထီၣ်က့ၤပသးလီၤ. ယွၤအတၢ်မၤလိာ်န့ၣ် ကဆှီဝဲ, ဒီးမၤကပီၤထီၣ်က့ၤပသးလီၤ. ယွၤအတၢ်မၤလိာ်စ့ၢ်န့ၣ် the commandments, ယွၤမၤလိာ်တၢ်တတီတဝီ ကဆှီဝဲ pure, ဒီးမၤကပီၤထီၣ်က့ၤပမဲာ်လီၤ. မုၢ်မဆါတနံၤ ပမဲာ်ခံး ပသးခံး, ဘၣ်မနုၤလဲၣ် တၢ်ကီတၢ်ခဲ တၢ်တမုာ်တံာ်တာ်သ့ၣ်တဖၣ် အိၣ်ဝးတရံးပှၤ, မုၢ်ကပီၤစ့ၢ်မီၤန့ၣ် ပသးတကပီၤ, ဒ်န့ၣ်စ့ၢ်, အခီပညီန့ၣ်န့ၣ် ပဒွဲၣ်မ့ၣ်အူစ့ၢ်မီၤန့ၣ်ဒီး မ့ၣ်အူကပီၤဘၣ်ဆၣ် ပသးတကပီၤ, ပသူၣ်ခံးပသးခံး အဃိသတးန့ၣ်ဒီး တၢ်လၢအကမၤကပီၤထီၣ်က့ၤပသး ဒီးကမၤကဆှီပသးန့ၣ်န့ၣ် မ့ၢ်ဝဲဒၣ် ယွၤအတၢ်မၤလိာ်န့ၣ်လီၤ. အဆၢဖိ 9 န့ၣ်စံးဝဲဒၣ် တၢ်ပျံၤယွၤန့ၣ် စီဝဲဆှံဝဲဒီး အိၣ်ဝဲအစိၤစိၤဃၣ်ဃၣ်လီၤ. အဃိသတးန့ၣ်ဒီး ပဘၣ်ပျံၤကစၢ်ယွၤ အတၢ်သိၣ်တၢ်သီ အတၢ်မၤလိာ် ဒီးအတၢ်အုၣ်အသးအကလုၢ်အကထါသ့ၣ်တဖၣ်န့ၣ် ပဘၣ်ပျံၤယွၤလီၤ. The fear of the Lord အဃိသတးန့ၣ်န့ၣ်ဒီး မ့ၢ်လၢတၢ်သ့ၣ်တဖၣ်အံၤန့ၣ် အိၣ်ဒီးအစိကမီၤ အိၣ်ဒီးအဘျုးအဖှိၣ် အိၣ်ဒီးအကဟုကညီၢ်သ့ၣ်တဖၣ်အဃိန့ၣ်လီၤ. ဒီးဃုမံၤတမံၤအံၤန့ၣ် တဲဒၣ်လၢ ယွၤအတၢ်စံၣ်ညီၣ်တဖၣ် verdicts, judgment အဝဲန့ၣ်န့ၣ်မ့ၢ်ဝဲတီဝဲ ဒီးလိၣ်ဝဲတီဝဲခဲလၢာ်ခဲဆ့လီၤ. အဃိသတးန့ၣ် ကစၢ်ယွၤကမၤပှၤဒ်လဲၣ်ဒ်လဲၣ်ဂ့ၤန့ၣ် အဝဲန့ၣ်မ့ၢ်ဝဲတီဝဲလိၣ်ဝဲခဲလၢာ်ခဲဆ့လီၤ. ကစၢ်ယွၤကစံၣ်ညီၣ်ပှၤလၢတၢ်ဆူးတၢ်ဆါ မ့တမ့ၢ်ဃိ တၢ်ကီတၢ်ခဲ တၢ်တံာ်မုၢ်တံာ်တာ်လၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ် အဝဲန့ၣ်န့ၣ်မ့ၢ်ဒၣ်တၢ်ဘၣ်ကစၢ်ယွၤအသး လၢကစၢ်ယွၤဒ်လဲၣ်ခီဖျိပှၤ ဒ်သိးပတၢ်စူၢ်တၢ်နာ်ကဆူၣ်ထီၣ် ကယိာ်ထီၣ် ကဒိၣ်ထီၣ် ကအါထီၣ် ဒီးပတၢ်အိၣ်မူန့ၣ်န့ၣ် အခီပညီန့ၣ် ကကဆှီထီၣ်က့ၤတၢ်သ့ၣ်တဖၣ်အံၤန့ၣ် ပဘၣ်လဲၤခီဖျိပဝဲဒၣ်အံၤန့ၣ်လီၤ. ဒီးဆၢဖိ 10 န့ၣ်စံးဝဲဒၣ် ပသးကွံအီၤအလီၢ်အိၣ် ဒိးန့ၢ်ထူဒီးဒိးန့ၢ်ထူအစီထံလၢအအါန့ၣ်တက့ၢ်လီၤ. မ့ၢ်အဆၢန့ၣ်ကနဲစီဒီးကနဲစီလၢအလီၤဆီလၢကနဲအခိၣ်ထံအလိၤန့ၣ်လီၤ. အဃိသတးန့ၣ်ဒီး ယွၤအတၢ်သိၣ်တၢ်သီအတၢ်မၤလိာ် အဝဲအံၤစ့ၢ်န့ၣ် အတၢ်စံးတၢ်ကတိၤအကလုၢ်ကထါသ့ၣ်တဖၣ် ခဲလၢာ်ခဲဆ့န့ၣ်န့ၣ် မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်ဒ်သိးထူစီ ဒီးမ့ၢ်တၢ်လၢပသးကွံအီၤအလီၢ်အိၣ်ဒီးအဝဲအံၤန့ၣ် ကန့ၢ်ဂံၢ်န့ၢ်ဘါန့ၢ်ပှၤ ဒ်ကနဲစီလၢကနဲခိၣ်ထံအသိးအံၤန့ၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ် သ့ၣ်ညါကဆှီတြီဃာ်ပၢၤ ကတိၤယသး ပှ့ၤယၤဆၢ, အဝဲအံၤန့ၣ်န့ၣ် အခီပညီန့ၣ်န့ၣ် အဃိသတးန့ၣ် တၢ်လၢပကသ့ၣ်ညါအီၤ တၢ်လၢကဆှီလၢပဂီၢ် တၢ်လၢကတြီဃာ်ပှၤ တၢ်လၢကပၢဃာ်ပှၤန့ၣ် အဝဲအံၤန့ၣ်န့ၣ် တၢ်လၢအကဒုးပလီၢ်က့ၤပသး, အဃိသတးန့ၣ် တၢ်ဝဲအဆၢဖိ 11 ပတုၤလၢအဆၢဖိ 14 လီၤ. အဃိသတးန့ၣ်န့ၣ်ဒီး ပတၢ်ကတိၤဒီးပသးန့ၣ် အဝဲန့ၣ်န့ၣ် ပကဆှၢထီၣ်က့ၤအီၤဆူ ကစၢ်ယွၤလၢအပှ့ၤက့ၤပှၤတဂၤအအိၣ်, အဃိသတးကစၢ်ယွၤန့ၣ် မၤတၢ်လၢပဂီၢ်ခဲလၢာ်ခဲဆ့လီၤ. အဆၢဖိ 11 ပတုၤ 14 န့ၣ် စံးဝဲဒၣ်, နခ့နပှၤဒိးတၢ်ပလီၢ်အသးစ့ၢ်ကီးလၢအီၤ, ခီပညီန့ၣ် ကပလီၢ်ပသး သ့ဒၣ်ထဲလၢကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီအတၢ်တဲဘၣ်ပှၤလီၤ. နခ့နပှၤဒိးပလီၢ်အသးလၢစ့ၢ်ကီးလီၤ. ပှၤလၢအတိၢ်န့ၢ်အီၤန့ၣ် ဒိးန့ၢ်အဘျုးဖးဒိၣ်လီၤ. အဆၢဖိ 12 တၢ်လီၤကမၣ်တဖၣ်န့ၣ် မ့ၢ်မတၤသ့ၣ်ညါသ့တဂၤလဲၣ်. အခီပညီ နတၢ်အိၣ်မူ နကသ့ၣ်ညါက့ၤ အလီၤကမၣ်ဖဲလဲၣ်, အဂံၢ်စၢ်ဘါစၢ်ဖဲလဲၣ်, တထီၣ်ဘးဖဲလဲၣ်, ကဒံကဒါဖဲလဲၣ်, တဂၢၢ်တကျၢၤဖဲလဲၣ်, အဝဲနကသ့ၣ်ညါက့ၤနတၢ်အိၣ်မူအတၢ်စူၢ်တၢ်နာ် လၢကစၢ်ယွၤအပူၤန့ၣ်န့ၣ် အဝဲန့ၣ်န့ၣ်မ့ၢ်ဒၣ် ကစၢ်ယွၤအကလုၢ်ကထါန့ၣ် ကဒုးသ့ၣ်ညါက့ၤနၤ တၢ်လီၤကမၣ်အိၣ်ဖဲလဲၣ် မ့ၢ်မတၤသ့ၣ်ညါသ့တဂၤလဲၣ်. မၤကဆှီယၤလၢတၢ်ကမၣ်ခူသူၣ်န့ၣ်တက့ၢ်. ပတၢ်ကမၣ်ခူသူၣ်လၢပကမၤကဆှီက့ၤအီၤန့ၣ် အိၣ်ဒၣ်ကစၢ်ယွၤအကလုၢ်ကထါလီၤ. ဒီးတြီစ့ၢ်ကီး တြီဃာ်စ့ၢ်ကီးနခ့နပှၤလၢတၢ်ကမၣ်အဒူတက့ၢ်. ပမၤတၢ်ကမၣ် ပမၤခူသူၣ်အီၤ တဘျီတခီၣ်န့ၣ် ပမၤတၢ်ဘျီလီၤ. ပမၤတၢ်အခီပညီန့ၣ် ဒူဒူလီၤ. အဃိသတး ဒ်သိးပသုတကမၤတၢ်ကမၣ်ခူသူၣ် ပသုတမၤတၢ်ကမၣ်လၢအဒူတဂ့ၤ. တၢ်ကမၣ်အဒူတဘျီတခီၣ်န့ၣ်န့ၣ် ပဆိၣ်တၢ်ထုတၢ် မ့တမ့ၢ်ဒီး အခီပအ့ၣ်လိာ်ဆိးက့တၢ် တၢ်သ့ၣ်တဖၣ်န့ၣ် အဝဲအံၤန့ၣ်န့ၣ် ပအဲၣ်ဒိးအ့ၣ်လိာ်ဝးလိာ်ပသး ဒီးအဝဲဆဲတၢ်ကမၣ်လၢအဒူသ့ၣ်တဖၣ်လီၤ. မ်အသုတပၢယၤတဂ့ၤ. တၢ်အၢတၢ်သီသုတပၢပှၤတဂ့ၤန့ၣ် အိၣ်ဒၣ်ကစၢ်ယွၤအကလုၢ်ကထါလီၤ. မ့မ့ၢ်ဒ်န့ၣ်ဒီး ယကလၢထီၣ်ပှဲၤထီၣ် ဒီးယကမၣ်အဒိၣ်အယိာ်တအိၣ်ဘၣ်. အဃိသတးန့ၣ်ဒီး ပတၢ်အိၣ်မူကလၢထီၣ်ပှဲၤထီၣ်လၢကစၢ်ယွၤလီၤ. မ်ယထးခိၣ်အတၢ်ကတိၤ ဒီးယသးအတၢ်ဆိကမိၣ်န့ၣ် ဘၣ်နသးတက့ၢ်. ယလၢာ် အဃိသတးတၢ်ကတိၤ ဒီးပသးန့ၣ်န့ၣ် ကမ့ၢ်တၢ်စီတၢ်ဆှံလၢကစၢ်ယွၤ ယလၢာ် ဒီးတၢ်ပှ့ၤက့ၤယၤ ယွၤဧၢ, ကတိၤယသး ပှ့ၤယၤဆှၢ. အဃိသတးန့ၣ်ဒီး ပှၤလၢအပှ့ၤက့ၤယၤန့ၣ်န့ၣ် ကဆှၢက့ၤပသး ဆူတၢ်ဘၣ်ကစၢ်ယွၤအသး ခီဖျိယွၤအတၢ်ဘၣ်တ့ ဒီးခီဖျိယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဂီၢ်န့ၣ် လံာ်စီဆှံတတီၤအံၤသိၣ်လိပဝဲဒၣ်သ့ၣ်တဖၣ်အံၤလီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, လံာ်စီဆှံတတီၤအံၤသိၣ်လိပှၤ လၢဟီၣ်ခိၣ်အခီၣ်ထံး ဟီၣ်ခိၣ်အတၢ်ဘၣ်တ့လံၤလံၤ လၢအကဲဘျုးကဲဖှိၣ် ကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပဂီၢ်ဒီးနကလုၢ်နကထါ ပကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်ကစၢ်ယွၤအကလုၢ်ကထါလီၤ. မ့ၢ်တၢ်လၢအဟ့ၣ်က့ၤပှၤ အမၤကဆှီက့ၤပှၤ ဒီးအလီၢ်အိၣ်ဝဲဒၣ်လၢ ပတၢ်အိၣ်မူကဘၣ်ကစၢ်ယွၤအသး အဃိသတးန့ၣ် လံာ်စီဆှံတတီၤအံၤသိၣ်လိပှၤလၢတၢ်အခီၣ်ထံး တၢ်လၢအိၣ်ထီၣ်သးတဆီတဆီဒီးတၢ်အကတၢၢ် လၢပတၢ်အိၣ်မူကမ့ၢ်တၢ်ဘၣ်ကစၢ်ယွၤအသးအဂီၢ်အဃိသတးဒီးတၢ်ဘျုးလီၤ. လၢတၢ်အဃိသတးဒီး ပတၢ်အိၣ်မူပကတိၢ်န့ၢ်ဖံးဃာ် လံာ်စီဆှံတတီၤအံၤအတၢ်မ့ၢ်တၢ်တီဒီးပကအိၣ်မူလၢထီၣ်ပှဲၤထီၣ် လၢကစၢ်ယွၤအပူၤကသ့အဂီၢ် မၤစၢၤပှၤ ဒီးဆိၣ်ဂ့ၤက့ၤ ပထံပကီၢ်တၢ်အိၣ်သးခဲလၢာ်ခဲဆ့န့ၣ် ပဝဲပသ့ၣ်ညါလီၤ. အဃိသတးန့ၣ်ဒီး ပှၤအတီအိၣ်ဒီးပှၤတတီအိၣ်ဝဲဒၣ်လီၤ. လၢတၢ်န့ၣ်အဃိသတးဒီး ပှၤလၢအမၤအၢမၤနးတၢ်အိၣ်ဒီး ပှၤလၢအတူၢ်ဘၣ်တၢ်သ့ၣ်တဖၣ်အိၣ်ဝဲလီၤ. လၢတၢ်န့ၣ်အဃိ ကစၢ်ယွၤဧၢ, နအိၣ်လၢပှၤဘၣ်ကီဘၣ်ခဲ ပှၤဖှီၣ်ဘၣ်ယာ် ပှၤလၢအဘၣ်တၢ်မၤနၢၤမၤကျံၤအီၤသ့ၣ်တဖၣ်အဂီၢ်လီၤ. ဒီးဆိၣ်ဂ့ၤက့ၤပှၤထံဖိကီၢ်ဖိသ့ၣ်တဖၣ်လၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ တၢ်ဃ့ၢ်မှံဟးဖျိး တၢ်အၢတၢ်သီ တၢ်ခံးတၢ်နၤ တၢ်သူၣ်ဟ့သးဟ့ တၢ်သူၣ်က့ၣ်သးကါသ့ၣ်တဖၣ် ကစၢ်ယွၤကထံၣ်လီၤက့ၤပှၤ ဒီးပကအိၣ်ဒီးတၢ်ဝံသူၣ်စူၤဝံသးစူၤ ဒီးပကတြီဆၢက့ၤတၢ်အၢတၢ်သီသ့ၣ်တဖၣ်အံၤလၢယွၤအစိကမီၤ ဒီးယွၤအလၤကပီၤ ယွၤအတၢ်မ့ၢ်တၢ်တီအပူၤ ကသ့ဒၣ်ဝဲတီနံၤန့ၣ် ကစၢ်ယွၤဧၢ, ဆိၣ်ဂ့ၤက့ၤပှၤတက့ၢ်. ပပှၤကလုာ်ပှၤကညီဘၣ်ကွၢ်ဆၢၣ်မဲာ်တၢ်အါမးလီၤ. ကစၢ်ယွၤကအိၣ်ဒီးပသုးမုၢ်သံၣ်ဘိ ပသုးဖိသံၣ်ဖိသ့ၣ်တဖၣ် ဖဲအိၣ်တၢ်လီၢ်တတီၤလၢ်လၢ် ကစၢ်ယွၤကအိၣ်ဒီးပတၢ်အိၣ်ဖှိၣ်ဒူသဝီ ပှၤလၢအစူၢ်က့ၤနာ်က့ၤနၤ ပှၤကလုာ်ပှၤကညီ ထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်တၢ်ဒီး ကလုာ်အဂုၤအဂၤသ့ၣ်တဖၣ်ခဲလၢာ်ခဲဆ့လၢအဘၣ်ကွၢ်ဆၢၣ်မဲာ်တၢ်အၢတၢ်သီ တၢ်လီၢ်လၢတၢ်ဒုးတၢ်ယၤတအိၣ်န့ၣ်တအိၣ်ဘၣ်, တၢ်လီၢ်လၢတၢ်ဃ့ၢ်မှံဟးဖျိးတအိၣ်န့ၣ်တအိၣ်ဘၣ်, တၢ်လီၢ်လၢတၢ်ပျံၤတၢ်ဖုးတအိၣ်န့ၣ်တအိၣ်ဘၣ်, တၢ်လီၢ်ဆၢန့ၣ်ပှဲၤဒၣ်ဒီးတၢ်ပျံၤတၢ်ဖုး တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အဃိသတး ကစၢ်ဧၢ, နမ့ၢ်ပတၢ်သန့ၤပသးအလီၢ်လီၤ. ကွၢ်က့ၤပှၤ ဆိၣ်ဂ့ၤက့ၤပှၤ ပဃ့သးနၤခဲလၢာ် ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်.